တူၢ်လိာ်မုာ်နၤလၢ Nebraska ကညီတဝဲန့ၣ်လီၤ. ယမံၤမ့ၢ်ဖီဝ့ၢ်ထူ ဒီးတနံၤညါအံၤန့ၣ် ပကတဲသကိးဘၣ်ဃးဒီး environmental health လၢအဘၣ်ဃးဒီး တၢ်အိၣ်ဆူၣ်အိၣ်ချ့ လၢအဘၣ်ထွဲဒီးန့ဆၢၣ်လၢပကပိာ်ကပၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤလၢယလဲၤန့ၢ်သ့ၣ်တဖၣ်န့ၣ် ယလဲၤန့ၢ်လၢ CDC, Mayo Clinic, EPA ဒီးတၢ်လၢတၢ်လဲၤခီဖျိအဖီခိၣ်သ့ၣ်တဖၣ် ယလဲၤဒိးန့ၢ်တၢ်ဂ့ၢ်တၢ်ကျိၤလၢယကတဲပၠးသုတနံၤညါအံၤန့ၣ်လီၤ. ဖဲပအိၣ်ဖဲတၢ်လီၢ်တလီၢ်အံၤန့ၣ် ပတၢ်လၢအလီၤဘၣ်ယိၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးနီၤ. တနံၤညါအံၤန့ၣ် ပကတဲသကိးဝဲသၢခါ, တၢ်ဂ့ၢ်သၢခါလၢကမၤ environmental health န့ဆၢၣ် တၢ်လၢအဘၣ်ဃးဒီး န့ဆၢၣ်အတၢ်အိၣ်ဆူၣ်အိၣ်ချ့ လၢပပှၤတဝၢပူၤ ဒီးအတၢ်ဂ့ၢ်သၢခါပကတဲသကိး, ဒီးယဆၢမုၢ်လၢ်လၢနကကွၢ်ဆဲးကွၢ်တၢ်ဂီၤမူတခါအံၤ ဒ်သိးလၢကဟ့ၣ်နၤဘၣ်အါထီၣ်ဘၣ်ဃး တၢ်သ့ၣ်ညါနၢ်ပၢၢ်လၢ န့ဆၢၣ်တၢ်အိၣ်ဆူၣ်အိၣ်ချ့ ဒ်သိးလၢအကဝဲကမၤစၢၤဝဲလၢပကဒီသဒၢပကစၢ်မ့ၢ်ဂ့ၤ ပပှၤဟံၣ်ဖိဃီဖိမ့ၢ်ဂ့ၤန့ၣ်လီၤ. တၢ်လၢ environmental health နီၤ, န့ဆၢၣ်တၢ်အိၣ်ဆူၣ်အိၣ်ချ့ တၢ်လၢအိၣ်ဝးတရံးပှၤတၢ်အိၣ်ဆူၣ်အိၣ်ချ့န့ၣ် မ့ၢ်တၢ်မနုၤလဲၣ်နီၤ. တၢ်လၢ environmental health နီၤ, န့ဆၢၣ်ဒီးတၢ်အိၣ်ဝးတရံးပှၤတၢ်အိၣ်ဆူၣ်အိၣ်ချ့န့ၣ် အဝဲသ့ၣ်န့ၣ် ကွၢ်ဝဲဒၣ်လၢ ပတၢ်ဘၣ်ထွဲလိာ်သးဒီး ပခိၣ်ပဃၢၤသ့ၣ်တဖၣ် ဒီးပကစၢ်ပှၤနီတဂၤအတၢ်အိၣ်ဆူၣ်အိၣ်ချ့န့ၣ်လီၤ. တၢ်ဂ့ၢ်တၢ်လၢ န့ဆၢၣ်အတၢ်အိၣ်ဆူၣ်အိၣ်ချ့န့ၣ်နီၤ, တၢ်လၢအအိၣ်ဝးတရံးပှၤတၢ်အိၣ်ဆူၣ်အိၣ်ချ့ environmental health န့ၣ် ပဘၣ်သ့ၣ်ညါဘၣ်မနုၤဃိလဲၣ်န့ၣ် ဖဲပကပိာ်ကပၤ တၢ်လၢအိၣ်ဝးတရံးပှၤသ့ၣ်တဖၣ်န့ၣ် တၢ်လၢအလီၤဘၣ်ယိၣ်သ့ၣ်တဖၣ်အိၣ်အါမး, ဒီးပမ့ၢ် လၢပကပိာ်ကပၤ တၢ်လၢအလီၤဘၣ်ယိၣ်သ့ၣ်တဖၣ်န့ၣ် ဒုးကဲထီၣ်ဝဲဒၣ်တၢ်ဆူးတၢ်ဆါလၢပဂီၢ်သ့, ဒ်ပသ့ၣ်ညါအသိး, ဒီးတၢ်သးထီၣ်သးလီၤတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, သး သးတၢ်ဆါမ့ၢ်ဂ့ၤ, ဒီးတၢ်ဆူးတၢ်ဆါလၢ cancer သ့ၣ်တဖၣ် ဒုးကဲထီၣ်သ့ဝဲဒၣ်အဃိန့ၣ် ပကြၢးသ့ၣ်ညါဝဲဒၣ် ပှၤတၢ်လၢအိၣ်ဝးတရံးပှၤ တၢ်လၢအလီၤဘၣ်ယိၣ်သ့ၣ်တဖၣ်န့ၣ် မ့ၢ်မတၤဒုလဲၣ်ယဲန့ၣ်မ့ၢ်နီၤ. ဒီးတကးဒံးဘၣ် တၢ်လၢတနံၤဒီးတနံၤ တၢ်လၢပလဲၤပဖီၣ်ဘၣ်မ့ၢ်ဂ့ၤ, ပထံၣ်ဘၣ်မ့ၢ်ဂ့ၤ, ပလဲၤခီဖျိဘၣ်မ့ၢ်ဂ့ၤ, အကဲတၢ်လီၤဘၣ်ယိၣ်အိၣ်မးလၢန့ဆၢၣ်လၢဝးတရံးပှၤအဃိန့ၣ် ပကမၤလိဝဲဒၣ်ဒ်သိးလၢကဒီသဒၢပှၤဒီးပကစၢ်ဟံၣ်ဖိဃီဖိအဂီၢ်န့ၣ်လီၤ. ခံတၢတၢတခါန့ၣ် ပကတဲသကိးဝဲဒၣ်လၢဘၣ်ဃးဒီး lead နီၤ, ပှၤသ့ၣ်ညါအါလၢအမ့ၢ်ဝဲဒၣ်စၢၢ်လၢအမ့ၢ်ဝဲဒၣ်ပှၤမ့ၢ်နီၤ. တၢ်လၢ lead န့ၣ် မ့ၢ်ဝဲဒၣ်တၢ်တခါလၢကဲဝဲဒ်သိး ထးကမူၣ်ထးအစုၣ်ယဲန့ၣ်မ့ၢ်နီၤ, ကကိးလၢပှၤနီၤ, အဝဲအိၣ်ဝဲဒၣ်လၢဟီၣ်ခိၣ်ဖီခိၣ် အိၣ်ဝဲဒၣ် natural လီၤ, မ့ၢ်ဒၣ်န့ဆၢၣ်တခါလီၤမ့ၢ်. ဘၣ်ဆၣ်သနာ်က့န့ၣ် အဒုးကဲထီၣ်စ့ၢ်ကီး တၢ်လၢအမၤဘၣ်ဒိပဖိသ့ၣ်တဖၣ်သ့နီၤ. လၢညါခါအပူၤကွံာ်လၢညါခါန့ၣ် တၢ်လၢ lead ပှၤန့ၣ် ပှၤပာ်လီၤဝဲဒၣ်လၢ တၢ် paint မ့ၢ် ဒ်သိးပှၤကမၤထီၣ်ဟံၣ်တၢ်အလွဲၢ်သ့ၣ်တဖၣ်မ့ၢ်ဂ့ၤ, လၢ gas အကျါမ့ၢ်ဂ့ၤ, မ့တမ့ၢ်ဘၣ်ဟီဒုးလၢ တၢ်ပီးတၢ်လီတခါန့ၣ်မ့ၢ်ဂ့ၤ, ဒ်သိးလၢကမၤကျၢၤထီၣ်ဒၣ်အဂီၢ်နီၤ. တကးဒံးဘၣ်တၢ်လၢပှၤန့ၣ် အါတက့ၢ်ပှၤသူဝဲဒၣ်လၢ တၢ်လီၢ်လၢ industry နီၤ, တၢ်လီၢ်လၢပှၤမၤတၢ်လၢစဲးဖီကဟၣ်အၢတၢ်သ့ၣ်တဖၣ်န့ၣ် အိၣ်အါတက့ၢ်အလီၢ်ဖဲန့ၣ်မ့ၢ်နီၤ. အဃိန့ၣ် လၢညါခါန့ၣ် ပှၤသ့ၣ်တဖၣ်န့ၣ် ပှၤပာ်လီၤဝဲဒၣ်တၢ်သ့ၣ်တဖၣ်န့ၣ်အဖီခိၣ်နီၤ, ပှၤပာ်လီၤဝဲစ့ၢ်ကီးလၢ paint လၢတၢ်မၤဟံၣ်ကပၤ ပှၤမၤတၢ်အလွဲၢ်သ့ၣ်တဖၣ်န့ၣ် ဒ်သိးလၢ တၢ်လွဲၢ်ပှၤမၤကျၢၤ paint ဒ်န့ၣ် အကကျၢၤထီၣ်အဂီၢ် ပှၤမၤဝဲဒ်န့ၣ်စ့ၢ်ကီးလီၤ. ဒီးတၢ်လၢ ပှၤနီၤ lead န့ၣ် အဝဲအိၣ်ဖဲလဲၣ်နီၤ, ဒ်သိးလၢပလဲၤန့ၢ်ဘၣ်အကျဲသ့ယဲလဲၣ်မ့ၢ်နီၤ, ဒ်သိးပတဲမုၢ်ကၢအသိးန့ၣ် အိၣ်ဝဲဒၣ်လၢ gasoline အိၣ်ဝဲဒၣ်လၢကါသိနီၤ, သိအကျါသ့ၣ်အိၣ်ဝဲဒၣ်သ့, တကးဒံးဘၣ်အိၣ်စ့ၢ်ကီးဝဲဒၣ်လၢတၢ်အီၣ်လၢပပှ့ၤအီၣ်ဝဲဒၣ်လၢ အဘူးနီၤ, canned food တၢ်အီၣ်လၢအဘူးသ့ၣ်တဖၣ်မ့ၢ်ဂ့ၤ, တဘျီတခီၣ်န့ၣ် အိၣ်စ့ၢ်ကီးဝဲဒၣ်လၢ တၢ်မျၢ်ပလဲနီၤ, ဒ်သိးပထူပစ့ဒ်န့ၣ် တဘျီတခီၣ်န့ၣ် အိၣ်ဒီး ထးသ့ၣ်အိၣ်စ့ၢ်ကီးမ့ၢ်နီၤ, ဒီးအဂၤတခါန့ၣ် အိၣ်စ့ၢ်ကီးဒီးတၢ်အီၣ်လၢပအီၣ်ဒ်သိး တယီသဲးနီၤ, တၢ်ဒီးမၤစၤလၤသဲး တၢ်လၢလၢ အိၣ်ဒီးပဖီတၢ်သ့ၣ်တဖၣ်န့ၣ် home remedy သ့ၣ်တဖၣ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးပကတဲသကိးဝဲဒၣ်လၢတၢ်လၢ ပကြၢးသ့ၣ်ညါန့ၣ် တၢ်လၢ ပှၤနီၤ, ပှၤန့ၣ် အိၣ်လၢပခိၣ်ပဃၢၤဝးဝးအဃိန့ၣ် ဒ်သိးပကမၤယဲယဲလဲၣ်နီၤ, ဒ်သိးဟံၣ်န့ၣ်မ့ၢ်နီၤ, ဟံၣ်န့ၣ် နမ့ၢ်ထံၣ်န့ၢ်ဟံၣ်န့ၣ် အဝဲမ့ၢ်အဲၣ်ထီၣ်သးနီၤ, အိၣ်ဒီး paint ခါန့ၣ်မ့ၢ်ဧါ, အဝဲမ့ၢ်အဲၣ်ထီၣ်သးတစဲးတစဲးဖိန့ၣ် နကြၢးပလီၢ်လိာ်သးလၢဘၣ်သ့ၣ်သ့ၣ်န့ၣ် နဟံၣ်န့ၣ် ပှၤအစုၣ်အိၣ်ဝဲဒၣ် lead poisoning အိၣ်ဝဲဒၣ်သ့, ဒီးတကးဒံးဘၣ် နမ့ၢ်မၤဂ့ၤထီၣ်နဟံၣ်မ့ၢ်ဂ့ၤနီၤ, ဘျီ နမ့ၢ်ထံၣ်ဝဲဒၣ်လၢ ပှၤမၤတၢ်အလွဲၢ်ဒ်န့ၣ်မ့ၢ် paint ဒ်န့ၣ်လၢအလီၢ်လံၤသ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ်အိၣ်စ့ၢ်ကီးသ့, ဘျီဒီးအဂၤတခါန့ၣ်နီၤ, တၢ်လၢ lead န့ၣ် အိၣ်စ့ၢ်ကီးဝဲဒၣ်လၢဟီၣ်ခိၣ်အဖီခိၣ် ဒီးတၢ်ကမှံၤသ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ် နထံၣ်ဘၣ်အီၤစ့ၢ်ကီးသ့လၢ lead နီၤ, ပှၤအစုၣ်အိၣ်ဝဲဒၣ်ဖဲန့ၣ်န့ၣ်လီၤ. ဒီးတၢ်လၢ ဒ်သိးပှၤတဂၤတဂၤန့ၣ် ပလဲၤတိဘၣ်လိာ်သးဒီး ထးအစုနီၤ ပှၤအစုလဲတခါန့ၣ် ပလဲၤန့ၢ်ဘၣ်သ့ဒ်လဲၣ်နီၤ. တၢ်အီၣ်လၢပအီၣ်မ့ၢ်ဂ့ၤ ထံမ့ၢ်ဂ့ၤနီၤ သံးမ့ၢ်ဂ့ၤနီၤ တၢ်တခါဂ့ၤတခါဂ့ၤလၢပအီန့ၣ် အအိၣ်အစုန့ၣ်အိၣ်ဝဲဒၣ်စ့ၢ်ကီး အိၣ်ဝဲဒၣ်သ့မ့ၢ်နီၤ. ဘျီဒီးအဂၤတခါန့ၣ် တၢ်လီၢ်ပလီၢ်လၢပှၤကညီအိၣ်မ့ၢ်အါနီၤ ပှၤကညီအိၣ်အါဒ်သိးလၢဖိသၣ်မ့ၢ်ဂ့ၤနီၤ ဖိသၣ်မ့ၢ်အါစ့ၢ်ကီး အဝဲသ့ၣ်မ့ၢ်လဲၤဘၣ်ယဲန့ၣ်ဒီး အဝဲသ့ၣ်အီၣ်ဘၣ်ဒ်သိး အီၣ်ဘၣ်တၢ်စုသ့မ့ၢ် လီၤလီၤဆီဆီဒ်သိးဖိသၣ်န့ၣ် အဝဲသ့ၣ်ထံၣ်တၢ်တၢ်ကပၤလီၤထၢထီၣ်ဝဲဒၣ်အီၣ်ဝဲဒၣ်စ့ၢ်ကီးနီၤ. တကးဒံးဘၣ်န့ၣ် ပမ့ၢ်လဲၤလၢပှၤမၤတၢ်လီၢ်ဘျီန့ၣ် တၢ်ခုၣ်သ့ၣ်တဖၣ်စ့ၢ်ကီး ပကသါဘၣ်ပှၤစုသ့ ဒီးတကးဒံးဘၣ်န့ၣ် ပှၤတနီၤနီၤန့ၣ် အမ့ၢ်မၤတၢ်မၤလၢ ဒ်သိးတၢ်မၤလီၢ်လၢအိၣ်ဒီးတၢ်ကမူၣ်ဖးကမူၣ်အါသ့ၣ်တဖၣ်န့ၣ် အဝဲသ့ၣ်မၤဝဲသ့နီၤ. အဃိန့ၣ် ပှၤသ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်ဝးဝး အိၣ်ဝဲဒၣ်လၢပဟံၣ်ဖိဃီဖိသ့ လၢပတၢ်မၤလီၢ်သ့ၣ်အိၣ်ဝဲသ့ ဒီးလၢပှၤတဝၢပူၤသ့ၣ်အိၣ်ဝဲဒၣ်စ့ၢ်ကီးသ့န့ၣ်လီၤ. တၢ်လၢအဂၤတခါန့ၣ် လဲလၢပအဲၣ်ဒိးဒုးသ့ၣ်ညါလၢ အိၣ်လၢပဟံၣ်ဖိဃီဖိန့ၣ်နီၤ ပှၤလၢအါတက့ၢ်န့ၣ် ပှၤလၢအလဲၤခီဖျိဘၣ် lead exposure နီၤ ပှၤလၢအန့ၢ်ဘၣ်ပှၤအတၢ်စုသ့ၣ်တဖၣ်န့ၣ် အါတက့ၢ်န့ၣ် မ့ၢ်ဒၣ်ပှၤလၢ အဝဲလဲၤထီၣ်ဘၣ်ဒီး paint နီၤ ဟံၣ်ပှၤဖူတၢ်လွဲၢ်ခါန့ၣ် လၢအလီၢ်လံၤသ့ၣ်တဖၣ် ဒီးတၢ်သ့ၣ်တဖၣ်န့ၣ် ဖိသၣ်သ့ၣ်တဖၣ်န့ၣ် မ့ၢ်တၢ်လၢ အဝဲသ့ၣ်န့ၣ် လီၤဘၣ်ယိၣ်ဒိၣ်ကတၢၢ် ခီဖျိလၢအဝဲသ့ၣ်တသ့ၣ်ညါတၢ်အါဒံးဘၣ်ဒီး မ့ၢ်ထံၣ်ထီၣ်တၢ်ဒီးထၢအီၣ်တၢ်နီၤ တကးဒံး လၢထၢအီၣ်လီၤအီၣ်ဝဲဒၣ်ဒ်သိး တၢ်လီၢ်လံၤတၢ်ကမူၤအံၤနီၤ paint အလီၢ်လံၤသ့ၣ်တဖၣ်န့ၣ် အီၣ်ဝဲဒၣ်သ့နီၤ. ဒီးအတဲဝဲဒၣ်န့ၣ် တၢ်လၢ lead န့ၣ် အမ့ၢ်အိၣ်လၢနပူၤန့ၣ် အမၤဘၣ်ဒိနၤလီၤမး ယဲန့ၣ်မ့ၢ်နီၤ. ဒီးတကးဒံးဘၣ်ခဲခဲအံၤန့ၣ် ပထံၣ်စ့ၢ်ကီးလၢတၢ်လၢပှၤအစုန့ၣ် အိၣ်စ့ၢ်ကီးဝဲဒၣ်လၢပ မတယီသ့ၣ်တဖၣ် ပမၤစၤလၤသ့ၣ်တဖၣ်အကျါအိၣ်ဝဲဒၣ်န့ၣ်လီၤ. ဒီးတကးဒံးဘၣ်တၢ်လၢပှၤန့ၣ် ပထံၣ်သ့စ့ၢ်ကီးအီၤလၢထံကျါသ့ၣ်ပထံၣ်အီၤသ့နီၤ တၢ်လၢထံဖဲပထံပဲာ်လိ faucet ခါန့ၣ်မ့ၢ် ပထံၣ်အီၤသ့ ဘျီဒီးတကးဒံးဘၣ်နီၤ လၢ pipe နီၤ ပဲာ်လိသ့ၣ်တဖၣ်န့ၣ် ထံမ့ၢ်ဝဲနုာ်ဟီဒီးပဲာ်လိန့ၣ် အကဲထးအိၣ်တနီၤဒံးအဃိန့ၣ် လဲပှၤအစုအိၣ်ဖဲန့ၣ်သ့စ့ၢ်ကီးနီၤ. ဒီးတကးဒံးဘၣ် တၢ်လၢပဘိအီထံနီၤနီၤ တၢ်လၢလဲပှၤအစုန့ၣ် အဒိနမ့ၢ်ဘိအီထံန့ၣ် အဝဲတလီၤမၢ်ဘၣ်. ဘၣ်ဆၣ်သနာ်က့ဒ်သိးလၢနၤဒီးယၤ ပဒီသဒၢဒ်သိးလၢပှၤ သုတဘၣ်ပှၤအစုသုတဘၣ်ပှၤတဂ့ၤအဂီၢ်န့ၣ် ပမ့ၢ်ကဝံၤထီၣ်ထံန့ၣ် ပကဘၣ်မၤလၢထံချံၣ်, ထံချံၣ်မ့ၢ်ဘၣ်ပသူကဒါက့ၤထံကိၢ်မ့ၢ်နီၤ. နာ်က့ပမ့ၢ်သူတဘျီဃီလၢထံကိၢ်န့ၣ် ဘၣ်ဆၣ်လၢထးပှၤအစုအိၣ်ဒၣ်လၢ ထံပဲာ်လိပူၤသ့ၣ်တဖၣ်န့ၣ် အလီၤဝဲဒၣ်လၢပတၢ်အီၣ်အကျါသ့မ့ၢ် ပမ့ၢ်သ့ဃၢၤဘၣ်ဖုးတၢ်အီၣ်န့ၣ်ယဲန့ၣ်မ့ၢ်နီၤ. ဘျီဒီးတၢ်လၢပှၤအစုန့ၣ် မၤဘၣ်ဒိပမိၢ်ပှၢ်သ့ဒ်လဲၣ်နီၤ, မၤဘၣ်ဒိပမိၢ်ပှၢ်မတၤဒုသ့ၣ်တဖၣ်လဲၣ်. တၢ်လၢပှၤအစုန့ၣ် အဒိၣ်ကတၢၢ်န့ၣ် အမၤဘၣ်ဒိဝဲဒၣ်ပခိၣ်နူာ်နီၤ. ပခိၣ်နူာ်န့ၣ် တၢ်လၢပှၤန့ၣ်မ့ၢ်ဝဲဒၣ်တၢ်အစုတခါလၢအမၤဘၣ်ဒိပခိၣ်နူာ်ဒီး ပခိၣ်နူာ်အတၢ်ဆိကမိၣ်သ့ၣ်တဖၣ်န့ၣ် တလဲၤဒ်သိးန့ဆၢၣ်အသိးဘၣ်. တကးဒံးဘၣ်နီၤ အဝဲမ့ၢ်မၤဘၣ်ဒိစ့ၢ်ကီးပဃံမ့ၢ်ဂ့ၤ, ပကလ့ၢ်မ့ၢ်ဂ့ၤနီၤ, ပသးမ့ၢ်ဂ့ၤနီၤ, ခီဖျိလၢမၤဘၣ်ဒိပမိၢ်ပှၢ်လၢပျီလီၤမ့ၢ်နီၤ. ဘျီတကးဒံးဘၣ် တၢ်လၢပှၤအစုန့ၣ် အဝဲမၤဘၣ်ဒိအါတက့ၢ်ဖိသၣ်လၢအနီၢ်ဆံးသ့ၣ်တဖၣ်နီၤ. ဖိသၣ်နီၢ်ဆံးသ့ၣ်တဖၣ်န့ၣ် ဘၣ်မနုၤဃိလဲၣ် အဝဲသ့ၣ်ဟီဒုးဒိၣ်ထီၣ်ဒံးလီၤမ့ၢ်နီၤ. ဖဲအဝဲသ့ၣ်ဒိၣ်ထီၣ်ဆၢကတီၢ်လီၤ တၢ်မၤတံာ်တာ်အီၤ, တၢ်လၢတၢ်အစုသ့ၣ်တဖၣ်မ့ၢ်မၤတံာ်တာ်အီၤန့ၣ် ဘၣ်ဒိအဝဲသ့ၣ်နးမ့ၢ်ဒံး ပဝဲပှၤသးပှၢ်သ့ၣ်တဖၣ်န့ၣ်န့ၣ်နီၤ. ဘျီန့ၣ်အဂၤတခါန့ၣ် တၢ်လၢပတဲအသိးလီၤနီၤ, တၢ်လၢပှၤန့ၣ် မၤဘၣ်ဒိခိၣ်နူာ်, မၤဘၣ်ဒိတဘျီတစဲးတဘျီတစဲးနီၤ, တုၤဒၣ်လဲာ်လၢပသးပ့ၤနီၣ်သး တုၤထီၣ်လၢတၢ်သံတၢ်ပှၢ်အိၣ်ဝဲဒၣ်သ့စ့ၢ်ကီးန့ၣ်လီၤနီၤ. ဘျီဒီး ပှၤသးပှၢ်သ့ၣ်နီၤ, အဝဲသ့ၣ်န့ၢ်ဘၣ်ပှၤအစုန့ၣ် န့ၢ်ဘၣ်သ့တအိၣ်ဘၣ်တမ့ၢ်ဘၣ်အိၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် အစးန့ၣ် အဝဲပှၤမၤဘၣ်ဒိအဝဲသ့ၣ်ကနးကစၢ်မ့ၢ်ဒံးဖိသၣ်ဒံးမ့ၢ်နီၤ. ဒီးတၢ်လၢပအဲၣ်ဒိးတဲလၢအဂၤတခါန့ၣ် တၢ်လၢဖိသၣ်န့ၣ် အမၤဘၣ်ဒိဖိသၣ်သ့ယဲလဲၣ်နီၤ. ဖိသၣ်န့ၣ် အအိၣ်ဒီးအခိၣ်နူာ်လၢအကဘၣ်လဲၤခီဖျိမ့ၢ်မးလီၤနီၤ. ဘၣ်ဆၣ်သနာ်က့ အဝဲသ့ၣ်မ့ၢ်န့ၢ်ဘၣ်ဝဲဒၣ်တၢ်အစု ပှၤအစု lead တခါအံၤန့ၣ် အဝဲသ့ၣ်န့ၣ် အတၢ်ဆိကမိၣ်အတၢ်ဆၢတဲာ်အ lower IQ န့ၣ်မ့ၢ်နီၤ, ဘၣ်ဃးလၢတၢ်ဆၢတဲာ် တၢ်သ့ၣ်ညါတၢ်စံးဆၢသ့ၣ်တဖၣ်န့ၣ် အတၢ်ကလီၤစှၤယဲန့ၣ်မ့ၢ်နီၤ. ဘျီဒီးအဝဲအိၣ်စ့ၢ်ကီးဒီး တၢ်တလၢတပှဲၤလၢတၢ်ဖံးလိမၤလိနီၤ, learning disability. မ့ၢ်ဘျီန့ၣ် အဝဲ နမ့ၢ်တဲဒၣ်န့ၣ် အဝဲသ့ၣ်တစိတ်ဝင်စားအါဘၣ် attention န့ၣ်မ့ၢ်နီၤ, အတၢ်ဒိကနၣ်သ့ၣ်တဖၣ်န့ၣ် တအိၣ်ဟးအါဘၣ်. မ့ၢ်ဘျီဒီးအဝဲကဟိးအ hyperactivity အဝဲကဟိးလဲၤလဲၤ အါတက့ၢ်ကဟိးဆူၣ်ဆူၣ်မ့ၢ်နီၤ. ဘျီဒီး အနၢ် အ behavior issue အိၣ် အဲၣ်ဒိးတဲန့ၣ် အတကနၣ်တၢ်လၢၤဘၣ်, အတကနၣ်တၢ်အါဘၣ်. မ့ၢ်လီၤကမၤဘၣ်ဒိစ့ၢ်ကီးဒီးအနၢ်ကုနီၤ, အတၢ်နၢ်ဟူနၢ်လီၤသ့ၣ်တဖၣ်. ဘျီန့ၣ် anemia ကအိၣ်နီၤ, အသွံၣ်ကစၢ်. ဘျီတကးဒံးဘၣ်န့ၣ် အတၢ်ဒိၣ်ထီၣ်ထီထီၣ်န့ၣ် ကလီၤဖုၣ်မ့ၢ်နီၤ, ဒ်အဒိၣ်ထီၣ်ထီထီၣ်အသိးန့ၣ် အဝဲတဒိၣ်ထီၣ်ထီထီၣ်ဘၣ်နီၤ. ဘျီဒီးပကတဲလိာ်သီတခါန့ၣ် တၢ်လၢပှၤအစုန့ၣ် မၤဘၣ်ဒိစ့ၢ်ကီးပှၤသးပှၢ်ဒ်လဲၣ်နီၤ. ဒ်ဖိသၣ်အသိးန့ၣ်လီၤ, အဝဲသ့ၣ်မၤဘၣ်ဒိဝဲဒၣ်ပှၤသ့စ့ၢ်ကီးန့ၣ်လီၤနီၤ. ပှၤသးပှၢ်လၢအဝဲသ့ၣ်မ့ၢ်န့ၢ်ဘၣ် ဝဲဒၣ် ပှၤအစုထီဘိန့ၣ် မၤဘၣ်ဒိအဝဲသ့ၣ်လၢ အကီၢ်ယုၢ်နီၤ အ thyroid ဖဲတၢ်တလိၣ်အံၤ, ဘျီဒီးတကးဒံးဘၣ် ပှၤလၢအမူဒါသ့ၣ်တဖၣ်န့ၣ် အဝဲသ့ၣ်မ့ၢ်အိၣ်ဒီးပှၤအစုန့ၣ် မၤဘၣ်ဒိစ့ၢ်ကီး ဖဲအဒၢဆၢကတီၢ်အဟုးအသး, တကးဒံးဘၣ်ဖိသၣ်စ့ၢ်ကီး မၤဘၣ်ဒိဝဲဒၣ်သ့ၣ်န့ၣ်လီၤနီၤ. ဒီးလၢပှၤပိာ်မုၣ်စ့ၢ်ကီး ဘၣ်ဃးလၢ reproduction နီၤ တၢ်ဖိအိၣ်ကဒါက့ၤ တၢ်တ့တၢ်ချံတၢ်သၣ်သ့ၣ်တဖၣ်စ့ၢ်ကီး အလီၤအမၤဘၣ်ဒိဝဲဒၣ်သ့စ့ၢ်ကီးမ့ၢ်နီၤ လၢပှၤသးပှၢ်န့ၣ်လီၤ. တၢ်ပနီၣ်လၢအဖျါသ့ၣ် ဒ်သိး ပမ့ၢ်န့ၢ်ဘၣ်ပှၤအစုန့ၣ်မ့ၢ်နီၤ တၢ်ပနီၣ်သ့ၣ်တဖၣ်န့ၣ် မ့ၢ်မတၤဒ်လဲၣ်နီၤ. ပအဲၣ်ဒိးတဲန့ၣ် တၢ်အစုလၢနကကွၢ်တဘျီဃီန့ၣ် နတထံၣ်ဘၣ် နတသ့ၣ်ညါဘၣ် အိၣ်ဝဲဒၣ်လၢ အဝဲမ့ၢ်ကဲထီၣ်သးဝံၣ်မး အဝဲမ့ၢ်မၤ အဝဲကမၤဟးဂီၤပှၤဝံၣ်မး ပသ့ၣ်ညါမ့ၢ် ဘၣ်မနုၤဃိလဲၣ် effect လၢပကွၢ်ထံၣ်န့ၣ်တအိၣ်ဘၣ်. ဘျီဒီးအဂၤတခါန့ၣ်နီၤ ပတဲအီၤသ့န့ၣ် ခီဖျိလၢ ပသွံၣ်လဲၤကျိၤအဂံၢ်ဆူၣ်န့ၣ်မ့ၢ် ပ blood pressure န့ၣ် အကဝဲ ပမၤကွၢ်အီၤဖဲဖဲန့ၣ်သ့. ဘျီဒီးတကးဒံးဘၣ်နီၤ ပမ့ၢ်အိၣ်ဒီးပှၤစုထီဘိထီဘိမ့ၢ်ဘၣ်ပှၤန့ၣ် ပမ့ၢ်အိၣ်ဒီးတၢ်စုတခါန့ၣ်လၢပပူၤထီဘိန့ၣ် ပတၢ်ဆါအဃၢ်စ့ၢ်ကီး ပတၢ်ဆါလၢကအီၣ်ပှၤန့ၣ် ညီဒိၣ်မးနီၤ. အဃိန့ၣ် အရ့ဒိၣ်မးလၢနကြၢးထံၣ်လိာ်သးဒီးကသံၣ်သရၣ် ဒီးမၤကွၢ်ဝဲဒၣ်နမိၢ်ပှၢ်အပူၤန့ၣ် ပှၤအစုအိၣ်အပတီၢ်တုၤဖဲလဲၣ်ဖဲလဲၣ်န့ၣ်လီၤ. ဒီးတၢ်ဂ့ၢ်ခံခါတခါလၢပအဲၣ်ဒိးတဲန့ၣ်နီၤ မ့ၢ်ဝဲဒၣ် biological hazard နီၤ ဘၣ်ဃးလၢတၢ်သးသမူနီၤ တၢ်လၢအမူ တၢ်လီၤဘၣ်ယိၣ်သ့ၣ်တဖၣ်န့ၣ်နီၤ ဒ်သိး တၢ်အဃၢ်နီၤ တၢ်အဃၢ်လၢပသ့ၣ်ညါဝဲဒၣ်လၢ bacteria မ့ၢ်ဂ့ၤ virus မ့ၢ်ဂ့ၤ တၢ်သ့ၣ်တဖၣ်န့ၣ် အိၣ်ဒီးတၢ်သးသမူမ့ၢ် အဲၣ်ဒိးတဲဝဲန့ၣ် တၢ်လၢအမူလၢအမၤဘၣ်ဒိအလီၤဘၣ်ယိၣ် တၢ်သ့ၣ်တဖၣ်ပကတဲသကိးဝဲနီၤ တၢ်လၢတၢ်အဃၢ်သ့ၣ်တဖၣ်န့ၣ်နီၤ အိၣ်ဝဲဒၣ်ကိးတီၤဒဲးကိးမံၤဒဲး ပထံၣ်အီၤသ့လၢပမဲာ်သၣ်ချံသ့ ပတထံၣ်အီၤဘၣ်သ့ ဘျီခီဖျိလၢ တဘျီဘျီစ့ၢ်ကီးတၢ်အဃၢ်န့ၣ် အါတက့ၢ်အိၣ်ဝဲဒၣ်လၢကလံၤကျါ အိၣ်ဝဲဒၣ်လၢတၢ်အီၣ်ကျါ အိၣ်ဝဲဒၣ်လၢတၢ်ဒိးတၢ်လၣ်ကျါ အိၣ်ဝဲဒၣ်လၢဆၣ်ဖိကီၢ်ဖိကျါ အိၣ်လၢဟီၣ်ခိၣ်လိၤ အိၣ်လၢထံကျါ အိၣ်ဝးဝးလၢပတထံၣ်ဘၣ်ဒီး အိၣ်စ့ၢ်ကီးလၢပမိၢ်ပှၢ်အပူၤအဃိန့ၣ် ပကြၢးတဲဝဲဒၣ်တၢ်ဃူတၢ်အဃၢ်သ့ၣ်တဖၣ်န့ၣ်လီၤ. ဒီးတၢ်လၢတၢ်ဃၢ်သ့ၣ်တဖၣ်န့ၣ် အတမၤဆါပှၤအါအါဘၣ် အဝဲမ့ၢ်အိၣ်ဖဲအကြၢးန့ၣ်မ့ၢ်နီၤ ပမိၢ်ပှၢ်န့ၣ် အဝဲပမိၢ်ပှၢ်ပဂံၢ်တြီဆၢ immune system န့ၣ် အဝဲသ့ၣ်န့ၣ် အိၣ်ဝဲဒၣ်ဒ်သိးလၢကတြီဆၢက့ၤဝဲဒၣ်တၢ်အဃၢ်သ့ၣ်တဖၣ်မ့ၢ်နီၤ ဘၣ်ဆၣ်သနာ်က့န့ၣ် တဘျီတခီၣ်န့ၣ် တၢ်အဃၢ်သ့ၣ်တဖၣ်န့ၣ် ကဲထီၣ်က့ၤဝဲဒၣ်ပမိၢ်ပှၢ်အဒုၣ်အဒါနီၤ ပမိၢ်ပှၢ်အဒုၣ်အဒါဒ်သိးပမိၢ်ပှၢ်ဘၣ်က့ၤဒုးကဒါက့ၤအီၤ ဒ်သိးလၢအဝဲသ့ၣ်သုတဟဲလၢပမိၢ်ပှၢ်အပူၤတဂ့ၤယဲန့ၣ်မ့ၢ်နီၤ အဃိန့ၣ် ပကြၢးသ့ၣ်ညါ တၢ်အဃၢ်သ့ၣ်တဖၣ်လဲၣ်လၢပကဘၣ်ဒီသဒၢလီၤပသး ဒ်သိးလၢတၢ်အဃၢ်သုတအိၣ်ဒီးပှၤတဂ့ၤအဂီၢ်န့ၣ် ပကဘၣ်ဒီသဒၢလီၤသးဒ်လဲၣ်န့ၣ် ပကတဲသကိး ဘၣ်မနုၤအဃိလဲၣ် တၢ်အဃၢ်န့ၣ် အိၣ်ဝဲဒၣ်အကံၢ်အဂီၤမျိုးမျိုးနီၤ အိၣ်ဝဲဒၣ်အတၢ်ပနီၣ်သ့ၣ်တဖၣ်အမျိုးမျိုးအဃိန့ၣ် ပကြၢးပလီၢ်ပသးန့ၣ်လီၤ. တတၢတခါန့ၣ် ပကအဲၣ်ဒိးတဲဝဲဒၣ်လၢတၢ်အဃၢ်န့ၣ် bacteria ဒီး virus နီၤ bacteria န့ၣ် တၢ်အဃၢ် virus တၢ်အဃၢ် ဘၣ်ဆၣ်သနာ်က့န့ၣ် ပဝဲပှၤကညီဒီးပသူတၢ်အဃၢ်ယဲန့ၣ်လီၤ. ဘၣ်ဆၣ်သနာ်က့လၢကလီၤဝါကလီၤဟီဒီး တၢ်အဃၢ်န့ၣ်ကိးဝဲဒၣ် bacteria အိၣ် တၢ်အဃၢ်န့ၣ်ကိးဝဲဒၣ်လၢ virus အိၣ် တၢ်အဃၢ်ခံခါအံၤန့ၣ် အဝဲသ့ၣ်တဒ်သိးလိာ်အသးဘၣ်နီၤ ပကတဲတတၢတခါန့ၣ် bacteria နီၤ တၢ်အဃၢ် bacteria အံၤန့ၣ်နီၤ မ့ၢ်တၢ်လၢအအိၣ်မူဒ်သိး cell နီၤ cell တဖျၢၣ်လၢအအိၣ်မူဝဲဒၣ်လၢပမိၢ်ပှၢ်အပူၤနီၤ မ့မ့ၢ်လၢ virus န့ၣ် အတအိၣ်မူဘၣ်မး ဘၣ်ဆၣ်သနာ်က့န့ၣ် ဒ်သိးအဝဲကလိၣ်ဘၣ်တၢ်တခါ တၢ်သးသမူတခါ ဒ်သိးလၢအဝဲကဒိၣ်ထီၣ်အဂီၢ်န့ၣ်ယဲန့ၣ်ဧါ. အဃိန့ၣ်န့ၣ် ပမ့ၢ်အီကသံၣ်တၢ်ဆူးတၢ်ဆါဃၣ်မ့ၢ်ဘၣ်အီၣ်ပှၤ ပှၤမ့ၢ်တဲပှၤ နတၢ်ဆါန့ၣ် အကဲဝဲဒၣ် virus လီၤန့ၣ် ပမ့ၢ်အီကသံၣ်မၤသံတၢ်ဃၣ်န့ၣ် အတသ့ဘၣ်ခီဖျိလၢအသးသမူတအိၣ်ဘၣ်ယဲန့ၣ်မးနီၤ. ဘၣ်ဆၣ်သနာ်က့ မ့မ့ၢ်လၢ bacteria န့ၣ် အိၣ်ဒီးအသးသမူအဃိန့ၣ် ပမ့ၢ်အီကသံၣ်မၤသံတၢ်ဃၣ်န့ၣ် ပမ့ၢ်ဘၣ်အီကသံၣ်မၤသံတၢ်ဃၣ်န့ၣ် 7 သီဧါ သီ 10 ဧါ 12 သီဧါအဃိန့ၣ် အဝဲမၤသံဝဲဒၣ်တၢ်သးသမူ bacteria တၢ်အဃၢ်သးသမူခါန့ၣ် အမၤသံတၢ်သ့မးအဃိန့ၣ် ပကြၢးသ့ၣ်ညါဝဲဒၣ်လၢ bacteria ဒီး virus န့ၣ် တဒ်သိးဘၣ်နီၤ. တၢ်လၢ virus န့ၣ် အဒိသ့ၣ်တဖၣ်န့ၣ် မ့ၢ်မတၤဒ်လဲၣ် coronavirus, AIDS virus တၢ်သ့ၣ်တဖၣ်န့ၣ် အကဲ virus အဃိန့ၣ် အသးသမူတအိၣ်ဘၣ်အဃိန့ၣ် ပှၤအီကသံၣ်သ့ၣ်တန့ၢ်အါအါဘၣ် မ့ၢ်ဧါ ပှၤအီကသံၣ်သ့ၣ်တအိၣ်အါအါအံၤဘၣ်. နာ်က့လၢ bacteria ဒ်သိး TB န့ၣ် ပှၤအီဘျီပှၤက့ၤကိၢ်ညၣ်လီၤဝဲဒၣ်ယဲယဲန့ၣ်မးနီၤ. အဃိန့ၣ် virus ဒီး bacteria န့ၣ် တဒ်သိးဘၣ်နီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်လၢပကြၢးသ့ၣ်ညါန့ၣ် တၢ်လၢတၢ်ဃၢ်သ့ၣ်တဖၣ်န့ၣ် အဒုးအိၣ်ထီၣ်တၢ်ဆူးတၢ်ဆါသ့မးနီၤ. တၢ်လၢတၢ်ဃူတၢ်ဃၢ်မ့ၢ်လၢ virus မ့ၢ်ဂ့ၤ တၢ်ဟူးတၢ်ဃၢ်လၢ bacteria မ့ၢ်ဂ့ၤန့ၣ် အမၤအၢပှၤ အမၤဘၣ်ဒိပှၤသ့ကိးမံၤဒဲးလီၤ. အဃိန့ၣ် ပကဘၣ်ပလီၢ်ပသးလၢဒ်သိးတၢ်ဃၣ်သူၣ်တအီၣ်ပှၤတဂ့ၤ. ပှၤလၢအဆိးက့ ပမ့ၢ်ထံၣ်ပှၤလၢအဆိးက့န့ၣ် ဒ်သိးပကလဲၤဘူးဒီးအီၤန့ၣ် ပသုတလဲၤဘူးတဂ့ၤနီၤ. ပမ့ၢ်ကကိးဟီဒုန့ၣ် ပကပ့ၤဘၢပထးခိၣ်ဒ်သိးလၢပတၢ်ပဃူပဃၢ်သ့ၣ်တဖၣ်သုတဖျိးလၢပှၤအိၣ်တဂ့ၤယဲန့ၣ်မ့ၢ်နီၤ. ဘျီတကးဒံးဘၣ် ပစုန့ၣ် ပသုတဖီၣ်လီၤပမဲာ်သၣ်ဒီယုၢ်တဂ့ၤ. ဘၣ်မနုၤဃိလဲၣ် ပစုန့ၣ် ပအိၣ်တနံၤတနံၤန့ၣ် ဖးလူၤဖီၣ်တၢ်ဝးဝးဒီနံၤဒီနံၤ ပတသ့ၣ်ညါဘၣ်မ့ၢ်. အဃိန့ၣ် မ့ၢ်က့ၤဖီၣ်ပမဲာ်သၣ်ဒီး အဝဲတၢ်ဃၣ်သ့ၣ်တဖၣ်ဘူးဒီးပမဲာ်သၣ်ဘူးဒီးပကိာ်ပူၤန့ၣ် အဝဲပန့ၢ်ဘၣ်တၢ်ဟူးတၢ်ဃၢ်ညီ. တကးဒံးဘၣ်န့ၣ် ပအိၣ်မ့ၢ်တဆူၣ်ဘၣ်န့ၣ် ပကြၢးအိၣ်လၢဟံၣ်လီၤမ့ၢ်နီၤ. ပဘၣ်သဒီသဒၢလီၤ ပကစၢ်တၢ်အိၣ်ဆူၣ်အိၣ်ချ့ဒီးပှၤတဝၢတၢ်အိၣ်ဆူၣ်အိၣ်ချ့ ဒီးပအိၣ်မ့ၢ်တဆူၣ်ဘၣ်န့ၣ် တမံၤဂ့ၤတဘျီဂ့ၤတဘျီဂ့ၤန့ၣ် ပဘၣ်မၤကဆှီဝဲဒၣ်ပဟံၣ်သၣ်လၣ်ပူၤမ့ၢ်ဂ့ၤ တၢ်ဖီအီၣ်တၢ်လီၢ်မ့ၢ်ဂ့ၤနီၤ. တၢ်လီၢ်လၢပဖီၣ်သ့ၣ်တဖၣ် ပကမၤကဆှီအီၤဒ်သိးလၢပှၤလၢဟဲခံတဂၤသုတဖီၣ်ဘၣ်တဂ့ၤယဲန့ၣ်မ့ၢ်နီၤ. ဒီးတကးဒံးဘၣ်တၢ်အီၣ်လၢအဝဲမ့ၢ် အမ့ၢ်ဘၣ်ဒီးတၢ်ဃၣ်မ့ၢ်ဂ့ၤ တၢ်အီၣ်လၢမ့ၢ်တဂ့ၤလၢၤဘၣ် မ့ၢ်နဆံၣ်ဘီသဲးဒီး တၢ်လၢထံသ့ၣ်လၢမ့ၢ်တဂ့ၤဘၣ်န့ၣ် ပတကြၢးအီၣ်အီၤဘၣ်မ့ၢ်နီၤ. ဒီးတၢ်လၢပဒီသဒၢ တၢ်ဆူးတၢ်ဆါ တၢ်ဆူးတၢ်ဆါအဃၣ်အသ့ဒိၣ်ကတၢၢ်န့ၣ် ကျဲတတၢတဘိန့ၣ် တၢ်သ့စုနီၤ. တၢ်သ့စုန့ၣ် ပှၤတနီၤနီၤန့ၣ် တပာ်လုၢ်ပာ်ပှ့ၤဝဲအါအါလၢၤဘၣ် တဲဝဲအသ့စုတပာ်လုၢ်ပာ်ပှ့ၤအါအါဘၣ်. ဘၣ်ဆၣ်သနာ်က့ တၢ်သ့စုန့ၣ် မ့ၢ်တၢ်လၢအရ့ဒိၣ်ကတၢၢ်ဒီး မ့ၢ်ကျဲအညီကတၢၢ်တဘိလၢပကဒီသဒၢလီၤပသးလၢတၢ်ဆူးတၢ်ဆါအဃၣ်သ့ၣ်တဖၣ်န့ၣ်လီၤ. ပမ့ၢ်သ့ဃၢၤပစုန့ၣ် ပကြၢးသ့ဃၢၤပစုဒီးစးပျၢ်ဒီးထံ အစှၤကတၢၢ်အစဲးကး 20 မ့ၢ်နီၤ. တနီၤသ့ဃၢၤစုချ့ချ့ချ့ ယဲန့ၣ်သုတမ့ၢ်တဂ့ၤမ့ၢ်နီၤ. ပကြၢးသ့ဃၢၤစုအစှၤကတၢၢ်အစဲးကး 20 ပကသ့ဃၢၤစုလၢတချုးလၢပအီၣ်တၢ်ဘၣ်မ့ၢ်ဂ့ၤ တချုးလၢ ပကတဲာ်ကတီၤတၢ်အီၣ်လၢပဟံၣ်ဖိဃီဖိဘၣ်အဂီၢ်မ့ၢ်ဂ့ၤ ပကိးမ့ၢ်ဂ့ၤ ပကဆဲးမ့ၢ်ဂ့ၤနီၤ. တနီၤနီၤ ပဒီမိၢ်တနီၤနီၤ ဆီတလဲန့ၣ် အဖိ diaper မ့ၢ်ဂ့ၤနီၤ ပကသ့ဃၢၤပစုမ့ၢ်ဖဲဖဲန့ၣ်န့ၣ်. ဒီးတကးဒံးဘၣ် ပသူတၢ်ဟးလီၢ်မ့ၢ်ဝံၤန့ၣ် ကြၢးပသ့ဃၢၤစု ဘၣ်မနုၤဃိလဲၣ် ပစုသ့ၣ်တဖၣ်န့ၣ် ဟးဖီၣ်မတၤဒ်လဲၣ် အဘၣ်အၢတၢ်ဃၣ်လၢပတထံၣ်ဘၣ်အိၣ်ဒီဒူၣ်အဃိန့ၣ် ပကြၢးသ့ဃၢၤပစုဒီးထံ ဒီးစးပျၢ်. ဘၣ်ဆၣ်သနာ်က့ တၢ်လီၢ်တနီၤနီၤန့ၣ် စးပျၢ်ဒီးထံတအိၣ်ဘၣ် မ့ၢ်တအိၣ်ဘၣ်ဒၣ်လဲာ်န့ၣ် ပကသူဝဲဒၣ် hand sanitizer မ့ၢ်နီၤ. တၢ်လၢအအိၣ်ဝဲဒၣ်ဒီး alcohol အမျးကယၤ 60 ဒ်သိးလၢ အဝဲကဒီ အဝဲမၤသံတၢ်ဃၣ်ကသ့ယဲန့ၣ်မ့ၢ်နီၤ. ဒီးတၢ်လၢပဒီသဒၢလိာ်သးလၢတၢ်ဆူးတၢ်ဆါအဃၣ်သ့ခံကျဲ ခံဘိတဘိန့ၣ်နီၤ တၢတဘိန့ၣ် တၢ်သ့ဃၢၤစု ခံဘိတဘိန့ၣ် ပဆဲးဝဲဒၣ်ကးကွဲးစ့ကသံၣ်မ့ၢ်နီၤ. ကးကွဲးစ့ကသံၣ်န့ၣ် မ့ၢ်ကျဲတဂ့ၤဒိၣ်မးလၢဒီသဒၢတၢ်ဆူးတၢ်ဆါဒ်သိးလၢ တၢ်ဆါသုတအီၣ်ပှၤနးနးတဂ့ၤန့ၣ်ယဲန့ၣ်မ့ၢ်နီၤ. တၢ်ဆါသုတအီၣ်ပှၤတဂ့ၤ သုတအီၣ်ပှၤနးနးတဂ့ၤယဲန့ၣ်. ဒီးပှၤမၤကွၢ်တၢ်သ့ၣ်တဖၣ်န့ၣ် မၤကွၢ်ဝဲဒၣ်လၢ တၢ်လၢကးကွဲးစ့န့ၣ် အဒီသဒၢစ့ၢ်ကီးတၢ်ဆူးတၢ်ဆါန့ၣ်လီၤ. ဒ်သိးခဲခဲအံၤန့ၣ် ခဲခဲပသ့ၣ်ညါလၢခဲခဲန့ၣ် အါတက့ၢ်န့ၣ် ဖိသၣ်န့ၣ် ဘၣ်ဆဲးကသံၣ်ဒီးထီၣ်ကၠိသ့ၣ်ဘၣ်ဆဲးကသံၣ် ဘၣ်မၤတၢ်လၢလၢပှဲၤပှဲၤလၢကသံၣ်ကသီတပၤခီဖျိလၢ ဒ်သိးအဝဲသ့ၣ်ကဒီသဒၢလိာ်သး ဘၣ်မနုၤဃိလဲၣ် ထီၣ်ကၠိန့ၣ် ထံၣ်ပှၤညီဒီဒူၣ်ဒီထၢနီၤ. တကးဒံးဘၣ်ပဝဲသးပှၢ်စ့ၢ်ကီး ပကဆဲးဝဲဒၣ် တၢ်ဆဲးကးကွဲးစ့ကသံၣ်တခါဂ့ၤတခါဂ့ၤလၢပှၤတဲပှၤနီၤ ဘၣ်ဃးဒီး flu shot မ့ၢ်ဂ့ၤ tetanus shot မ့ၢ်ဂ့ၤ ဒီး COVID-19 မ့ၢ်ဂ့ၤ ပကြၢးဆဲးဝဲဒၣ်ကးကွဲးစ့ကသံၣ်ဒ်သိးလၢကဒီသဒၢပှၤန့ၣ်လီၤ. ဒီးအဂၤတခါ တၢ်လၢပမၤအီၤသ့န့ၣ် တၢ်အီၣ်တၢ်အီလၢပကအီၣ်န့ၣ်ဒီး ဒ်သိး တၢ်သူတၢ်သၣ်တၢ်ဒိးတၢ်လၣ်သ့ၣ်နီၤ ပတၢ်အီၣ်တၢ်အီန့ၣ် ပကြၢးသ့ကဆှီဒီးထံမ့ၢ်မူနီၢ်နီၤ. တကးဒံးဘၣ်ကသံၣ် ဒီးပှၤတနီၤနီၤန့ၣ် ကအီကသံၣ်မ့ၢ်ညါနီၤ ပှၤမ့ၢ်အီကသံၣ်န့ၣ်နီၤ ပှၤဒိးမ့ၢ်ဒိးအီနၤလၢအသီတတုၤန့ၣ်ဒီးအီတတုၤန့ၣ်မ့ၢ် သုတအီအါန့ၢ်ဒံးအလီၢ်တဂ့ၤနီၤ သုတပာ်အီအသိးန့ၣ် ပာ်မ့မ့ၢ်အါတလၢဒီး ကဲထီၣ်စ့ၢ်ကီးတၢ်ဆူးတၢ်ဆါသ့ဒီးအီဖဲပှၤပာ်တဲပာ်ဝဲသုအသိးန့ၣ်တက့ၢ်မ့ၢ်နီၤ. ဘျီဒီးတၢ်လၢနကြၢးသ့ၣ်ညါဝဲဒၣ်န့ၣ်နီၤ တဘျီတခီၣ်န့ၣ် တၢ်အီၣ်လၢအသံသိန့ၣ်နီၤ တၢ်အီၣ်လၢအသံသိ တၢ်သူတၢ်သၣ်မ့ၢ်ဂ့ၤ တၢ်ဒိးတၢ်လၣ်မ့ၢ်ဂ့ၤ အသံသိန့ၣ် အအိၣ်စ့ၢ်ကီးဒီး တၢ်ဃၣ်လၢပတထံၣ်ဘၣ်သ့နီၤ လၢအမၤဆိက့ပှၤ ဒ်သိးပသ့ၣ်ညါလၢတၢ်ဆါတခီ တၢ်ဃၣ်တခါကိးဝဲဒၣ်လၢ salmonella န့ၣ် တၢ်ခါန့ၣ်နီၤ salmonella န့ၣ် အကဲဝဲဒၣ်တၢ်ဃၣ်တခါလၢအအိၣ်တၢ်အီၣ်ပူၤလၢအမၤ ပအီၣ်လီၤန့ၣ် ဖၢဖၢတမုာ်ဘၣ်ယဲန့ၣ်မ့ၢ်နီၤ. အဃိန့ၣ် အရ့ဒိၣ်မးလၢနမ့ၢ်ကဖီတၢ်န့ၣ် ဝံသးစူၤဖီအီၣ် ဖီအီၣ်မ့ၢ်လီၤန့ၣ် တချုးနဖီဘၣ်န့ၣ် သ့ကဆှီအီၤပာ်မ့ၢ်မူနီၢ်မ့ၢ်နီၤ. အရ့ဒိၣ်လၢနဘၣ်ကသ့ဝဲဒၣ်နတၢ်အီၣ်တၢ်အီတချုးလၢနအီၣ်ဘၣ် ဘၣ်မနုၤဃိလဲၣ် လၢပှၤပာ်လၢစဲအခါမ့ၢ်ဂ့ၤ မတၤတဂၤဖီၣ်လဲၣ်ဖီၣ်လဲၣ် ပှၤတထံၣ်ဘၣ်ဘၣ်အဃိန့ၣ် အရ့ဒိၣ်မးလၢနကြၢးသ့ကဆှီနတၢ်အီၣ်တၢ်အီဒီးနတၢ်ဒိးတၢ်လၣ်သ့ၣ်တဖၣ်န့ၣ်လီၤ. ဒီးနမ့ၢ်လဲၤလၢစဲန့ၣ်နီၤ တၢ်လၢပကဘၣ်ဃုနီၤ တၢ်သူတၢ်မဲ produce နီၤ တၢ်မဲထီၣ်နီၤ တၢ်သူ တၢ်မဲတၢ်မါသ့ၣ်တဖၣ်လၢ ပမ့ၢ်လဲၤယွ့န့ၣ် ဒီးအသုတအဲၣ်သးတဂ့ၤနီၤ ပကလဲၤယွ့ အမ့ၢ်သုတဘၣ်ဒိတဂ့ၤ တၢ်တနီၤနီၤ တၢ်အီၣ်တၢ်သူတၢ်သၣ်တနီၤနီၤန့ၣ် အဘ့ၣ်ပိာ်သးအသိးမတၤဒုတဲန့ၣ် ပတလိၣ်ဃုဘၣ်မ့ၢ်နီၤ. အဃိန့ၣ်ဘျီန့ၣ် ပမ့ၢ်ကပှ့ၤတၢ်အီၣ်န့ၣ်နီၤ နမ့ၢ်ကပှ့ၤတၢ်အီၣ်လၢပှၤအဲၣ်ပာ်အဘ့ၣ်သ့ၣ်တဖၣ်န့ၣ် ပကြၢးပာ်ဝဲဒၣ်လၢ တူၢ်ယ့ပူၤတဘျီဃီမ့ၢ်နီၤ, ခီပညီပှၤအဲၣ်ပာ်ဘ့ၣ်ဝံၤလံ ဒီးတၢ်ဃၣ်သ့ၣ်ထီၣ်ညီအံၤန့ၣ်မ့ၢ်နီၤ. ဘျီတကးဒံးဘၣ်န့ၣ် လၢနဟံၣ်ပူၤန့ၣ်နီၤ နမ့ၢ်ပာ်တၢ်ဒိးတၢ်လၣ်ဒီးတၢ်သူတၢ်သၣ်န့ၣ် နတဘၣ်ပာ်ယီၤဃုာ်ဒီးတၢ်ဖံးတၢ်ညၣ်ဘၣ်. ဘၣ်မနုၤဃိလဲၣ်, တၢ်ဖံးတၢ်ညၣ်အဃၣ်ဒီးတၢ်ဒိးတၢ်လၣ်အဃၣ်သ့ၣ်တဖၣ်န့ၣ် မ့ၢ်ပီဖုးလိာ်သးန့ၣ် ပမ့ၢ်အီၣ်ဘၣ်န့ၣ် အဝဲကဲထီၣ်စ့ၢ်ကီး တၢ်လၢအလီၤဘၣ်ယိၣ်လၢပဟၢဖၢပူၤနီၤ, တၢ်လၢအလီၤဘၣ်ယိၣ်လၢပဂီၢ်သ့အဃိန့ၣ် ပတကြၢးပာ်ယီၤတၢ်ဒိးတၢ်လၣ်ဒီးတၢ်သူတၢ်သၣ်ဒ်သိးသိးဘၣ်နီၤ လၢပတူၢ်ယ့ပူၤန့ၣ်. ဘျီန့ၣ် လၢဟံၣ်ဟီဒ်န့ၣ် ပအဲၣ်ဒိးတဲလီၤနီၤ, လၢဟံၣ်န့ၣ် နကြၢးသ့ဃၢၤနစုဒီး နဟံၣ်ပူၤတၢ်ပီးတၢ်လီဒ်သိးနီၣ်တလီခီနီၤ, ဘျီဒီးတၢ်အီၣ်တၢ်အီသ့ၣ်တဖၣ်န့ၣ်နီၤ, လၢတၢ်လီၢ်လၢနကတဲာ်ကတီၤတၢ်အီၣ်လီၢ်သ့ၣ်တဖၣ်န့ၣ် ပာ်မ့ၢ်ကစဲကဆှီ မၤထိးအီၤဒီးတၢ်မၤသံတၢ်ဃၣ်သ့ၣ်တဖၣ်မူးမူးနီၢ်နီၢ်, ဒီးတၢ်အီၣ်တၢ်အီဒ်သိးလၢပတဲအသိးန့ၣ် နဒီသဒၢလီၤနသးသ့ခီဖျိလၢနမၤကဆှီဝဲဒၣ်နတၢ်အီၣ်တၢ်အီ နတၢ်သူတၢ်သၣ်သ့ၣ်တဖၣ်, ဒီးနမ့ၢ်မၤကဟံးန့ၢ်ဒီဒီး မၤကဆှီနဒီတချုးလၢနကိးတၢ်ဘၣ်, အိၣ်ကစဲကဆှီဒ်သိးလၢတၢ်ဃူတၢ်ဃာ်သ့ၣ်တဖၣ်သုတဘၣ်ပှၤဒီးပဟံၣ်ဖိဃီဖိဘၣ်အဂီၢ်န့ၣ်လီၤ. ဒီးပအဲၣ်ဒိးတဲအါလဲၤလိၤလီၤ, ဘၣ်မနုၤဃိလဲၣ် ပသ့တၢ်ဒိးတၢ်လၣ်ဒီးတၢ်သူတၢ်သၣ်န့ၣ် ပသုတသ့ဃၢၤဒီး ကသံၣ်အဃၣ်အါတဂ့ၤမ့ၢ်နီၤ, ပသ့ဃၢၤဒီးထံန့ၣ်သ့စ့ၢ်ကီးလီၤ. ပသ့ဃၢၤဝဲဒၣ်ဒီးစးပၠၣ်မ့ၢ်ဘၣ် စးပၠၣ်စုၣ်တၢ်ဒ်န့ၣ် ပတသ့ဃၢၤဘၣ်မ့ၢ်နီၤ, ပှၤတဟ့ၣ်ကူၣ်ဝဲဒၣ်ဘၣ်, ပကသ့ဃၢၤဒီးထံယိယိဖိနီၤ. ဘျီဒီး တၢ်အီၣ်လၢဒ်သိးပတဲအသိးမုၢ်ကၢအသိးန့ၣ် အမ့ၢ်အဲၣ်ထီၣ်သးမ့ၢ်အါ တၢ်သ့ၣ်တဖၣ်န့ၣ် ပသုတအီၣ်လၢၤတဂ့ၤအဂီၢ်န့ၣ်လီၤ. ဒီးပသ့ဃၢၤပတၢ်အီၣ်တၢ်အီမ့ၢ်ဝံၤန့ၣ် မ့ၢ်သ့န့ၣ် တၢ်သူတၢ်သၣ်န့ၣ် ပကထိးကဒါက့ၤ tissue မ့ၢ်နီၤ, မၤဃ့ထီထီၣ်က့ၤအီၤအဂီၢ်န့ၣ်လီၤ. တချုးပအီၣ်ဘၣ်န့ၣ် ဒီးတၢ်လၢဒ်သိးပတဲမုၢ်ကၢအသိးန့ၣ် တၢ်သူတၢ်သၣ်ဒီးတၢ်ဒိးတၢ်လၣ်ဒီး တၢ်ဖံးတၢ်ညၣ်လၢ တၢ်ဖံးတၢ်ညၣ်သ့ၣ်တဖၣ်န့ၣ် ပတကြၢးပာ်ဒ်သိးသိးဘၣ်. ဘၣ်မနုၤဃိလဲၣ် တၢ်အဃၣ်သ့ၣ်တဖၣ်န့ၣ် တၢ်ဃၣ်လၢတၢ်ညၣ်အဖီခိၣ်န့ၣ် ဟဲအိၣ်ဝဲဒၣ်လၢတၢ်ဒိးတၢ်လၣ်ကျါအဖီခိၣ်ဒီး ပမ့ၢ်အီၣ်ဘၣ်ဖုးလၢတၢ်ဒိးတၢ်လၣ်ခါန့ၣ် ပမ့ၢ်တဖီမံမံဘၣ်န့ၣ် ကဲထီၣ်စ့ၢ်ကီးတၢ်ဆူးတၢ်ဆါန့ၣ်လီၤ. ဒီးတၢ်ဟ့ၣ်ကူၣ်ဟ့ၣ်ဖးလၢပှၤအဲၣ်ဒိးတဲဟီဒုန့ၣ် တၢ် ပမ့ၢ်ဖီဒၣ်မ့ၢ်ဝံၤန့ၣ်မ့ၢ်နီၤ, တၢ်သူတၢ်သၣ်တမံၤဂ့ၤ ပမ့ၢ်ကိးလီၤမ့ၢ်ဝံၤန့ၣ် 2 နၣ်ရံၣ်အတီၢ်ပူၤန့ၣ် ပကြၢးပာ်လၢတၢ်တူၢ်ယ့ပူၤလီၤနီၤ. မ့မ့ၢ်လၢတၢ်အီၣ်တၢ်အီဟီဒုန့ၣ် ပကြၢး ပဖီအီၣ်မ့ၢ်ဝံၤန့ၣ် 1 နၣ်ရံၣ်အတီၢ်ပူၤ ပမ့ၢ်တအီၣ်ဘၣ်န့ၣ်မ့ၢ် ပကြၢးပာ်ကဒါက့ၤလၢတူၢ်ယ့အပူၤ မ့တမ့ၢ်ဟီဒု ပပာ်ကဒါလၢထဲ ပမ့ၢ်ပကမၤကူၣ်ထီၣ်အီၤလၢ 90 ဒီးဖီခိၣ်ယဲန့ၣ်မ့ၢ် ပမ့ၢ်ပာ်လၢ room temperature လဲၤလိာ်ယဲန့ၣ်ဟီဒုဒီး တၢ်ဃၣ်သ့ၣ်တဖၣ်အိၣ်ထီၣ်ဝဲဒၣ်သ့အနၢဆံၣ်ဘီချ့နီၤ, အဲၣ်ဒိးတဲဝဲဒၣ်ယဲန့ၣ်န့ၣ်လီၤ. ဘျီန့ၣ် နမ့ၢ်တူၢ်ဘၣ်လၢဒ်သိးတၢ်အဃၣ် နတူၢ်ဘၣ်တၢ်တမုာ်ဘၣ် တၢ်မ့ၢ်ဆူးမ့ၢ်ဆါနၤတဘျီဘျီန့ၣ် လဲၤဃုလဲၤလၢန doctor အိၣ်ဒီးလဲၤမၤသံကွၢ်ဝဲဒၣ်နၤန့ၣ် မတၤဒုတၢ်ဃၣ်အီၣ်နၤလဲၣ်. ဘျီဒီးအဂၤတခါတဘျီတခီၣ်န့ၣ် တၢ်ဃၣ်အ့ၣ်ပှၤနီၤ, ပစိၤမ့ၢ်ဂ့ၤ တၢ်ဃၣ်မ့ၢ်ဂ့ၤ အ့ၣ်ပှၤဒီးအလီၢ်အိၣ်ကဲထီၣ်တၢ်ဃၣ်သ့, ဒီးနကြၢးလဲၤထံၣ်လိာ်သးဒီးနကသံၣ်သရၣ်ဖဲနကသါမ့ၢ်တအါယၤဘၣ် လၢခီဖျိလၢတၢ်အ့ၣ်နၤအဃိနီၤ. ဒီးတကးဒံးဘၣ်နလိၤန့ၣ် အမ့ၢ်ထီၣ်ဂီၤမ့ၢ်ဂ့ၤ, နလိၤမ့ၢ်ကိၢ်အိၣ်အကိၢ်ထီၣ်ယဲန့ၣ်မ့ၢ်ဂ့ၤနီၤ, လၢနလိၤမ့ၢ်ညီထီၣ် နထံၣ်တၢ်မ့ၢ်ကဒုထီၣ် နမ့ၢ်ဘီးလဲၤလိာ်နီၤ, ဒ်နညီနုၢ်အသိး တၢ်ဆူးတၢ်ဆါမ့ၢ်အီၣ်ဘၣ်ဖုးနၤတမံၤမံၤန့ၣ် ပကြၢးလၢ ပအဲၣ်ဒိးဟ့ၣ်ကူၣ်လၢနကြၢးလဲၤထံၣ်နကသံၣ်သရၣ်န့ၣ်လီၤ. ဒီးတၢ်ဂ့ၢ်သၢခါတခါန့ၣ် ပကတဲသကိးဝဲဒၣ်ဘၣ်ဃးဒီးတၢ်အီမီၤထူနီၤ, second hand smoke နီၤ. ပှၤတပအိၣ်ဖဲန့ၣ် ပထံၣ်ဘၣ်ပှၤတနီၤနီၤတအီမီၤထူဘၣ်, ဘၣ်ဆၣ်သနာ်က့န့ၣ် အဝဲသ့ၣ်ဒံးနၢဘၣ်ဒံး ညါသိးနၢဘၣ်ဒံး တၢ်အလုၢ်သ့ၣ်တဖၣ်အဃိန့ၣ် ကဲထီၣ်စ့ၢ်ကီးဝဲဒၣ်တၢ်လၢ တၢ်လီၤဘၣ်ယိၣ်ဝဲသ့ၣ်အဂီၢ်န့ၣ်လီၤ. တၢ်လၢ second hand smoke န့ၣ် မ့ၢ်မတၤဒ်လဲၣ်န့ၣ် အမ့ၢ်ဝဲဒၣ်တၢ်တခါလၢ ပတအီမီၤထူဘၣ်နာ်က့ ခီဖျိလၢပှၤအီအဃိန့ၣ် ပနၢဘၣ်ဘျီန့ၣ် ကဲထီၣ်စ့ၢ်ကီးတၢ်ဆူးတၢ်ဆါလၢပဂီၢ်ယဲန့ၣ်မ့ၢ်နီၤ. အဘျီဒီးပှၤလၢအဃုသ့ၣ်ညါတၢ်သ့ၣ်တဖၣ်န့ၣ် ကမ့ၢ်ဝဲတဲဝဲဒၣ်လၢဘၣ်ဃးဒီး second hand smoke န့ၣ် မ့ၢ်ဝဲဒၣ်ဘၣ်ထွဲဝဲစ့ၢ်ကီးဒီး ခိၣ်ဃၢၤန့ဆၢၣ်တၢ်အိၣ်ဆူၣ်အိၣ်ချ့တခါ ဘၣ်မနုၤအဃိလဲၣ်, ပှၤအီၣ်တၢ်န့ၣ် မၤဘၣ်ဒိစ့ၢ်ကီးပတၢ်အိၣ်ဆူၣ်အိၣ်ချ့န့ၣ်လီၤ. ဒီးတၢ်လၢ second hand smoke န့ၣ် ဒီးပှၤလၢအီမီၤထူနီၤ, ပှၤအီမီၤထူအဘၣ်ပှၤန့ၣ် ဘၣ်အါတက့ၢ်န့ၣ် မ့ၢ်လၢ indoor နီၤ, တဘျီတခီၣ်ပှၤအီမီၤထူလၢဟံၣ်ပူၤအိၣ်နီၤ, ပှၤအီမီၤထူလၢကါပူၤဟံၣ်ပူၤ, ဘျီပနၢဘၣ်အကဲထီၣ်စ့ၢ်ကီးတၢ်လီၤဘၣ်ယိၣ်လၢပဂီၢ်ယဲန့ၣ်သ့နီၤ. ဒီးပမ့ၢ်အိၣ်ဘၣ်လၢပဟံၣ်ပူၤမ့ၢ်ဘၣ်ဖုးမး ပှၤမ့ၢ်အီမီၤထူဘၣ်လၢဟံၣ်ပူၤတဂၤန့ၣ် ပကအိးထီၣ်ပပဲတြီ မ့ၢ်ဘၣ်ဟီဒီး ပကအိးထီၣ်ပဟံၣ်ပာ်ကၤ တၢ်နၢ ventilation ခါန့ၣ်မ့ၢ်နီၤ, ပကအိးထီၣ်မ့ၢ်ဆူၣ်ဒ်သိးလၢတၢ်အလုၢ်တၢ်အနၢသ့ၣ်တဖၣ်န့ၣ် ကဟးထီၣ်ဝဲဒၣ်ချ့ချ့န့ၣ်လီၤ. ဘျီတၢ်လၢပတၢ်ဆူးတၢ်ဆါသ့ၣ်တဖၣ်ပန့ၢ်အီၤမတၤဒုလဲၣ်န့ၣ် လၢခီဖျိလၢပနၢဘၣ်ပှၤအီမီၤထူစု ပှၤအလုၢ်သ့ၣ်တဖၣ်န့ၣ်နီၤ, တၢ်လၢ second hand smoke နီၤ, ပတၢ်အီမီၤထူသ့ၣ်တဖၣ်န့ၣ် အမၤဘၣ်ဒိဝဲဒၣ်ဖိသၣ်သ့, အမၤဘၣ်ဒိဝဲဒၣ်ပှၤသ့ဒီး ဒုးအိၣ်ထီၣ်တၢ်ဆူးတၢ်ဆါသ့န့ၣ် မ့ၢ်ဝဲဒၣ်ဒ်သိး သးတၢ်ဆါမ့ၢ်ဂ့ၤ, ကလံၤဖၠးမ့ၢ်ဂ့ၤ, ပသိၣ်တၢ်ဆါနီၤ, ဘျီဖိသၣ်စ့ၢ်ကီးတကးဒံးဘၣ်ကိးဝဲဒၣ်လၢ sudden infant death syndrome နီၤ, ဖိသၣ်အိၣ်ဖိသၣ်သံယဲန့ၣ် အိၣ်တမံၤ, ဘျီဒီးတကးဒံးဘၣ် အတၢ်သးဘ့ၣ်နီၤ, ဒီးတၢ်ဆူးတၢ်ဆါအဃၣ်သ့ၣ်တဖၣ်အိၣ်အါမး လၢပမ့ၢ်နၢဘၣ် ပှၤအီမီၤထူအလုၢ်န့ၣ် လၢပဂီၢ်န့ၣ် ကဲထီၣ်စ့ၢ်ကီးတၢ်ဆူးတၢ်ဆါအိၣ်ဝဲဒၣ်မ့ၢ်နီၤ, အဃိန့ၣ် တၢ်ဃုသ့ၣ်ညါအိၣ်ပာ်ဝဲဒ်န့ၣ် ဒီးပှၤဃုသ့ၣ်ညါဒၣ်ဝဲဒၣ်လၢပှၤကညီနီၤ 2.5 million ပှၤသးပှၢ်န့ၣ်မ့ၢ်နီၤ လၢအတအီမီၤထူဘၣ်. ဘၣ်ဆၣ်သနာ်က့ အဝဲသ့ၣ်သံခီဖျိလၢအဝဲသ့ၣ်ကသါဘၣ်ဝဲဒၣ်ပှၤအီမီၤထူအဃိမ့ၢ်နီၤ. အဃိန့ၣ် မ့ၢ်တၢ်လၢအလီၤဘၣ်ယိၣ်တခါ, ဘျီဒီးပှၤလၢပှၤအီမီၤထူ ပှၤအီမီၤထူပမ့ၢ်နၢဘၣ်န့ၣ် အကဲဝဲဒၣ် အဝဲဒုးအိၣ်ထီၣ်ဝဲဒၣ် ပသိၣ်အတၢ်ဆါသ့ဝဲဒၣ်နီၤ. တနံၣ်ဒီးတနံၣ်န့ၣ် ပှၤသံဝဲဒၣ်ထီဘိလီၤ. ခီဖျိလၢအဝဲသ့ၣ်နၢဘၣ် ပှၤအီမီၤထူအလုၢ်နီၤ. တကးဒံးဘၣ်ပှၤလၢအတအီမီၤထူဘၣ်န့ၣ်နီၤ အဝဲသ့ၣ်မ့ၢ်နၢဘၣ်မီၤထူအလုၢ်န့ၣ် အဝဲသ့ၣ်ကဒိးန့ၢ်ဘၣ်ဝဲဒၣ်ပသိၣ်အတၢ်ဆါန့ၣ် အအါထီၣ်ဝဲဒၣ်အမျးကယၤ 20 ဒီး 30 နီၤ. ပတတဲလၢပှၤအီမီၤထူ ပှၤတအီမီၤထူဒ်န့ၣ် ပတတဲဘၣ်နီၤ. ပှၤလၢအတအီမီၤထူဘၣ် မ့ၢ်နၢဘၣ်ဒၣ်လဲာ်န့ၣ် အကန့ၢ်ဘၣ်တၢ်ဆါဝဲအံၤန့ၣ် အလီၢ်အလၤအါထီၣ်ဝဲဒၣ်နီၤ. ဒီးတကးဒံးဘၣ်န့ၣ်ဒီး ဒ်သိးပတဲအသိးန့ၣ်လီၤ တၢ်ဆူးတၢ်ဆါအဃၢ်သ့ၣ်တဖၣ်အံၤ မၤဘၣ်ဒိဝဲဒၣ်လၢ ဒ်သိးတၢ်သးထီၣ်သးလီၤ ဒ်သိးတၢ်သးဘ့ၣ်သ့ၣ်တဖၣ်နီၤ အိၣ်အါထီၣ်ဝဲဒၣ်န့ၣ်လီၤ. ဒီးတၢ်လၢ second hand smoke န့ၣ်နီၤ တၢ်လၢဖိ တၢ်ကသါဝဲဒၣ်ပှၤအီမီၤထူဒ်န့ၣ်န့ၣ် အမၤတၢ်ဆါအအါကတၢၢ်န့ၣ်မ့ၢ်ဝဲဒၣ်တၢ်သးဘ့ၣ်နီၤ. အလၢဖိသၣ်ကျါန့ၣ် အါတက့ၢ်န့ၣ် တၢ်သးဘ့ၣ်ဒုးအိၣ်ထီၣ်ဝဲဒၣ်ခီဖျိလၢဖိသၣ်သ့ၣ်တဖၣ် နၢဘၣ်ဝဲဒၣ်ပှၤအီမီၤထူအလုၢ်သ့ၣ်တဖၣ်န့ၣ်လီၤ. တၢ်သးဘ့ၣ်န့ၣ် ပသ့ၣ်ညါဝဲဒၣ်လီၤ အမ့ၢ်ဝဲဒၣ် တၢ်တခါလၢအါတက့ၢ်န့ၣ် ဖိသၣ်အိၣ်လီၤမး ဖိသၣ်အိၣ်ဒီး တၢ်သးဘ့ၣ်န့ၣ် အိၣ်ဒီးအကစၢ်အိၣ် အဆူၣ်အိၣ်မးနီၤ. အဃိန့ၣ် တၢ်သးဘ့ၣ်မ့ၢ် နမ့ၢ်အိၣ်ဒီးတၢ်သးဘ့ၣ်န့ၣ် အါတက့ၢ်န့ၣ် အကအိၣ်ဒီးနၤထီဘိလီၤနီၤ. ယဲန့ၣ်အဃိန့ၣ် တၢ်သးဘ့ၣ်မ့ၢ်အိၣ်ဟီဒုဒီး ပကပာ်ဖိသၣ်တနီၤနီၤ အကသါတအါယၤဘၣ် ကသါတပှဲၤဘၣ်လီၤ အကသါအ wheezy နီၤ အကသါန့ၣ် အဃံးဘၣ်အဝဲသ့ၣ်ယဲန့ၣ်မးနီၤ. ဘျီအကသါသ့ၣ်သီၣ်တရှဲဘၣ် အဝဲဒၣ်သ့ၣ်တဖၣ်န့ၣ်န့ၣ် ဖိသၣ်သ့ၣ်တဖၣ်န့ၣ် လဲၤခီဖျိဘၣ်တၢ်ဒ်န့ၣ်နီၤ. အဃိန့ၣ် မိၢ်ပၢ်လၢအီမီၤထူသ့ၣ်တဖၣ်န့ၣ် ပကလီၢ်ပသးလၢ ပမီၤထူအစုၣ် ပမီၤထူအလုၢ်န့ၣ် ပဖိသုတနၢဘၣ်တဂ့ၤ. ဘၣ်မနုၤအဃိလဲၣ် အမၤဘၣ်ဒိဝဲဒၣ်ဖိသၣ်ကိးနံၣ်ဒဲး ဒီးဖိသၣ်စ့ၢ်ကီးနၢဘၣ်တၢ်အလုၢ်မ့ၢ်အါန့ၣ် အဝဲသ့ၣ်တၢ်သးဘ့ၣ်အိၣ်ထီၣ်ဝဲဒၣ်သ့န့ၣ်လီၤ. ဒီးတၢ်လၢနမၤသ့နီၤ ဒ်မိၢ်ပၢ်အသိး တၢ်လၢနမၤသ့န့ၣ် မ့ၢ်ဝဲဒၣ်ဒ်လဲၣ်နီၤ. ဒ်သိးနမၤဒၣ် ဒ်သိး မီၤထူအလုၢ်နီၤ ပှၤအီမီၤထူအလုၢ် လၢဟံၣ်ကိာ်ပူၤ ကအိၣ်သုတဘၣ်ဒိဘၣ်ထံးပှၤတဘၣ်အဂီၢ်န့ၣ်နီၤ ပကြၢးအိၣ်ဒီး ကလံၤလၢအဆှံလၢပဟံၣ်ပူၤယဲန့ၣ်မးနီၤ. ဒ်သိးပကအိးထီၣ် petrol ဒီးဟးထီၣ်မီၤထူအလုၢ်သ့ၣ်တဖၣ်မ့ၢ်ဂ့ၤ ပကအိၣ်ဒီးပဟံၣ်ကလံၤအကျိၤလၢအထုးထီၣ်တၢ်အလုၢ်သ့ၣ် မ့ၣ်အူအလုၢ်သ့ၣ်တဖၣ်မ့ၢ်ဂ့ၤနီၤ. ဒီးတကးဒံးဘၣ်တၢ်မၤလီၢ်တနီၤနီၤန့ၣ် အဝဲသ့ၣ်ပှၤအီမီၤထူမ့ၢ်ဂ့ၤ စးသီၣ်စဲတနီၤနီၤန့ၣ် ပှၤအီမီၤထူန့ၣ် အဝဲသ့ၣ်တအဲၣ်ဘၣ်အိၣ်မးနီၤ. အဃိန့ၣ် နကစၢ်ဟံၣ်ဒီးနကစၢ်တၢ်လီၢ်တၢ်ကျဲန့ၣ် နၤန့ၣ် နဒုးအိၣ်ထီၣ်တၢ်သိၣ်တၢ်သီသ့လၢ ယဟံၣ်ပူၤန့ၣ် ဟဲအီမီၤထူတန့ၢ်ဘၣ် ယကါပူၤန့ၣ် အီမီၤထူတန့ၢ်ဘၣ် နဒုးကဲထီၣ်သ့နီၤ. ဒ်သိးလၢ ပှၤသုတအီမီၤထူဒီး လၢနတၢ်လီၢ်တဂ့ၤ ဒီးနဖိသ့ၣ် နကစၢ်သ့ၣ် သုတနၢဘၣ်မီၤထူအလုၢ်တဂ့ၤစ့ၢ်ကီးန့ၣ် နကစၢ်ဒၣ်နဲနမၤသ့န့ၣ်လီၤ. ဒီးတကးဒံးဘၣ်န့ၣ်နီၤ တၢ်ဟံၣ်န့ၣ် အါတက့ၢ်န့ၣ် ပှၤလၢပှၤမၤကွၢ်ပှၤဃုသ့ၣ်ညါဝဲဒၣ်မးနီၤ ပှၤဖိသၣ်လၢအန့ၢ်ဘၣ်ဝဲဒၣ်တၢ်ဆူးတၢ်ဆါခီဖျိလၢ ပှၤအီမီၤထူအလုၢ်သ့ၣ်တဖၣ်နီၤ အဝဲသ့ၣ်နၢဘၣ်ပှၤအီမီၤထူအလုၢ်န့ၣ် အါတက့ၢ်န့ၣ် တၢ်လီၢ်န့ၣ်မ့ၢ်ဝဲဒၣ်လၢဟံၣ်ပူၤလီၤနီၤ. အဃိန့ၣ် ပဟံၣ်ပူၤန့ၣ် ပကြၢးဒီသဒၢအီၤဒ်သိးလၢ သုတဒုးကဲထီၣ်ပဖိတၢ်ဆူးတၢ်ဆါတဂ့ၤ ပဖိအတၢ်သးထီၣ်သးလီၤသုတဘၣ်ဒိတဂ့ၤန့ၣ် ပကြၢးဒုးအိၣ်ထီၣ်တၢ်သိၣ်တၢ်သီ ဒ်သိးလၢပှၤသုတဟဲအီမီၤထူပဟံၣ်တဂ့ၤ ဒ်သိးပတဲအသိးန့ၣ် ပကလံၤကျိၤစ့ၢ်ကီး ပကြၢးမၤဝဲဒၣ်သ့သ့ဘၣ်ဘၣ် ဒ်သိးလၢတၢ်လုၢ်သ့ၣ်တဖၣ်ကဟးထီၣ်ဝဲကသ့အဂီၢ်န့ၣ်လီၤ. ဒီးတၢ်ဂ့ၢ်လၢလီၢ်ခံကတၢၢ်တခါန့ၣ် ပအဲၣ်ဒိးတဲဘၣ်ဃးလၢနံၤစၢ တၢ်အိၣ်ဆူၣ်အိၣ်ချ့ လၢတၢ်လၢအိၣ်ဝးတရံးပှၤတၢ်အိၣ်ဆူၣ်အိၣ်ချ့န့ၣ် ဘၣ်ဃးဒီးတၢ်သူၣ်တၢ်ဖျး. ပဝဲကိးဂၤဒဲးအါတက့ၢ်န့ၣ် ပဝဲပှၤကညီတနီၤန့ၣ် ပအိၣ်ဒီးတၢ်သူၣ်တၢ်ဖျး ပသူၣ်ပဖျးတၢ် ဒီးပသူစ့ၢ်ကီးဝဲဒၣ်ဒီး တၢ်လၢအမၤသံဝဲဒၣ်တၢ်အဃၢ်နီၤ တၢ်လၢကသံၣ်ကသီလၢအမၤသံနီၣ်သ့ၣ်တဖၣ်မ့ၢ်ဂ့ၤ, မ့ၢ်လီၤလၢတၢ်မၤသံတၢ်ဃၢ်မ့ၢ်ဂ့ၤ, မ့ၢ်လီၤပသူၣ်ပဟံးဝဲဒၣ်ဒီးမံၤအီစၢ်နီၤ တၢ်သ့ၣ်တဖၣ်န့ၣ် အကိာ်ပူၤန့ၣ် အိၣ်စ့ၢ်ကီးဒီးတၢ်ဃၢ်လၢပတထံၣ်ဘၣ်. ဘၣ်ဆၣ်သနာ်က့တၢ်ဃၢ်သ့ၣ်တဖၣ်န့ၣ် တဘျီတခီၣ်န့ၣ် မၤစၢၤဝဲဒၣ် ပတၢ်မုၢ်တၢ်ဘိဒ်သိးလၢကဂ့ၤထီၣ်အဂီၢ်. အဃိန့ၣ်န့ၣ် ပမ့ၢ်ကသူဝဲဒၣ်မံၤအီစၢ်မ့ၢ်ဂ့ၤနီၤ fertilizer မ့ၢ်ဂ့ၤန့ၣ် ပကြၢးမၤကွၢ်ဝဲဒၣ်တၢ်ခါအံၤအဃၢ်အိၣ်ဧါ အိၣ်တအိၣ်အါတအါ ပကြၢးမၤကွၢ်နီၤ. ပကြၢးမၤကွၢ်ဝဲဒၣ်ဒ်သိးလၢတအိၣ်ဘၣ်. ဒီးတကးဒံးဘၣ်န့ၣ်နီၤ ပလဲၤလၢပသူတၢ်လၢဖျးတၢ်လၢဟံၣ်ပူၤမ့ၢ်ဝံၤန့ၣ် ပကဘ့ၣ်လီၤပခီၣ်ဖံး တချုးလၢပဟဲက့ၤလၢဟံၣ်ပူၤဘၣ်ဘျီ ပကသ့ဃုာ်ပခီၣ်ဒ်သိးလၢ တၢ်ကမူၣ်မ့ၢ်ဂ့ၤ ဟီၣ်ခိၣ်ကမူၣ်မ့ၢ်ဂ့ၤ သုတပၣ်ဃုာ်လၢပဟံၣ်ကိာ်ပူၤဘၣ်. ဒီးတချုးလၢပမၤတၢ်မ့ၢ်ဝံၤန့ၣ် ပကြၢးသ့ဃုာ်ပစုမ့ၢ်မူနီၤ. ဒီးတၢ်အီၣ်တၢ်အီလၢပသူအီၤမ့ၢ်ဝံၤန့ၣ် ပသူအီၤလၢပကစၢ်ဟံၣ်ပူၤအဃိန့ၣ် ပကြၢးမၤသံတၢ် ပကြၢးမၤကဆှီဝဲဒၣ်တၢ်ဒိးတၢ်လၣ်တၢ်သူတၢ်သၣ်ခဲလၢာ် တချုးလၢပအီၣ်ဘၣ် ခီပညီပကစၢ်သူၣ်ဒီးတၢ်ဃၢ်စ့ၢ်ကီးပတထံၣ်ဘၣ်မ့ၢ်ယဲန့ၣ်မ့ၢ်နီၤ. အဃိန့ၣ်တနံၤညါအံၤဟီဒုန့ၣ် ပတဲသကိးတၢ်ဂ့ၢ် သၢခါ လွံၢ်ခါ လၢအဘၣ်ထွဲဒီး နံၤစၢတၢ်အိၣ်ဆူၣ်အိၣ်ချ့ဒီးပကဘၣ်သဒီသဒၢလီၤပသးဒ်လဲၣ်နီၤ. အဃိန့ၣ် ယဆၢမုၢ်လၢ်လၢ တၢ်ဂ့ၢ်တၢ်ကျိၤလၢဘၣ်ဃးဒီး second hand smoke တၢ်အီမီၤထူအလုၢ်မ့ၢ်ဂ့ၤ, တၢ်သူၣ်တၢ်ဖျးမ့ၢ်ဂ့ၤနီၤ, မ့ၢ်ဘျီဒီး တၢ်ဃၣ်ဃၢၤလၢပတဲသ့ၣ်တဖၣ်န့ၣ် ပဆၢမုၢ်လၢ်လၢကကဲဘျုးကဲဖှိၣ်လၢနဂီၢ်ဒီး ပဝဲကညီတဝၢစ့ၢ်ကီး ပအိၣ်စ့ၢ်ကီးဒီး ပတၢ်ဂီၤမူသ့ၣ်တဖၣ်အံၤ လၢပ Facebook page မ့ၢ်ဂ့ၤ ပ website မ့ၢ်ဂ့ၤမ့ၢ်န့ၣ်လီၤ. သုတၢ်သံကွၢ်မ့ၢ်အိၣ်ဒီး သုဟဲ comment လီၤဖဲန့ၣ် လၢပ video comment ပူၤ, ဒီးနမ့ၢ်ဆိကမိၣ်လၢတၢ်ဂီၤမူတခါအံၤ ကကဲဘျုးကဲဖှိၣ်လီၤန့ၣ် ဝံသးစူၤ နက like ဒီးနက share အဃိန့ၣ် တၢ်ဘျုးဒိၣ်မးလၢနကွၢ်ပတၢ်ဂီၤမူန့ၣ်လီၤ.